ပဘၣ်တူၢ်လိာ်ကိးဂၤလၢ စးခုယၤမ့ၢ်ဧါ, စးခုဒီးကစၢ်ဖိကျၢၤ, တၢ်သ့ၣ်ဒီးပထံၣ်လိာ်သး ပရ့လိာ်သး ထူၣ်ထူၣ်လၢ်လၢ်ဒီး ပဘၣ်မၤကူၣ်ကူၣ်ဘၣ်ဖီၣ်ဖီၣ်မး မ့ၢ်ဧါ, ပဘၣ်မၤကူၣ်ကူၣ်ဖီၣ်ဖီၣ်န့ၣ်မး တၢ်လဲၤခီလဲၤခီပအိၣ်လီၤ. ပမ့ၢ်မၤယဲဘၣ်ခီန့ၣ် ပဖိကွၢ်တူၢ်လိာ်သးခီန့ၣ် တဂ့ၤသ့ၣ်ဘၣ်န့ၣ် မ့ၢ်တဲလိာ် ပတဲထီၣ်ဝဲန့ၣ်အံၤ ပမူတကိးဘါတကိး, ပဟဲလၢပမိၢ်ပပၢ်အဟၢဖၢပူၤခါန့ၣ် တၢ်ခံးလီၤ, တၢ်ခံးကံလီၤ. အဒိပဟဲထီၣ်လီၤလၢတၢ်ကပီၤလံန့ၣ်, ဒ်သိးလၢပကက့ၤဘၣ်က့ၤတၢ်ကပီၤအဃိန့ၣ် ပဘၣ်ဃုက့ၤတၢ်ဘူၣ်တၢ်ဘါလီၤ. အဃိန့ၣ်ဒီး ပဘၣ်ဃုက့ၤတၢ်ဘူၣ်တၢ်ဘါ, ပမ့ၢ်တဃုတၢ်ဘူၣ်တၢ်ဘါန့ၣ် အခါအံၤ ဟီၣ်ခိၣ်ချၢက့ၤ ပအိၣ်ဘူးတကၠိၢ်တလီၢ်လီၤ. ပတဲလီၤပသးလၢက့ၤဂ့ၤ, အီခါနာ်က့ၤအသံသ့ဂ့ၤ, သံသ့ခဲလၢာ်လီၤ. အဃိန့ၣ် ဒ်သိးတသံဘၣ်အဃိန့ၣ် တၢ်ဆၢကတီၢ်အိၣ်, ပဘၣ်ဃုဂုာ်ကျဲးစၢး ဘၣ်နၢ်ပၢၢ်, ပဘၣ်ရ့လိာ်သးတံၤတကိး, ဖဲလၢမ့ၢ်ပှၤခီဖျိဒိၣ်ဆံးဘီပှၢ်, ဖံဖု, အိၣ်ဟံၣ်အိၣ်ဘိ ခဲလၢာ်ခဲဆ့, မၤဘၣ်ဘၣ်ပစုသးဆၢခဲလၢာ်ခဲဆ့လီၤ. လၢပသရၣ်ဒိၣ်လၢနုာ်လၢကီၢ်ချၢ အဝဲဟးတကုၢ်လီၤ. အဃိန့ၣ် ကစၢၢ်ဖိချၢကျဲမးတလိၤအါထါဘၣ်. အဝဲဟဲခိၣ်တိၤလ့ၣ်ဟီ, အဝဲခိၣ်ဝံၣ်ဖးလၢ အဝဲန့ၣ်မ့ၢ်ဒၣ်လၢကစၢ်ယွၤဆှၢအီၤလီၤ. လၢဟဲမၤသကိးတၢ်, ဟဲထံၣ်အီၤဒူဖိတဝီဖိဒီးသူၣ်ခုသးခု, အဝဲဟဲမၤဝဲတၢ်ခံတၢ်လၤ တၢ်ဟုၣ်တၢ်ဟ့ၣ်လီၤပှၤတၢ်ကစီၣ်ဂ့ၤမးလီၤ. ပဘၣ်စံးဘျုးက့ၤလၢယွၤဟ့ၣ်လီၤအကျဲ, ယွၤနဲၣ်အကျဲ, ဟဲမၤသကိးတၢ်ဒီးကစၢၢ်ဖိချၢ, ကစၢၢ်ဖိချၢမၤသးလီၤ ဒူဖိသဝီဖိခီတပြါသးယဲၢ်, အိၣ်လၢကီၢ်ချၢအိၣ်တနီၤ, အိၣ်လၢနိၣ်ဖိအိၣ်တနီၤ, အိၣ်ဟံၣ်ဒိၣ်ခါစဲးဖိအိၣ်တနီၤ, နအိၣ်ထီၣ်က့ၤတကျါဟီဒုဒီး ယတယာ်တဘၣ်တိၤလံဘိဒီးတဖုဒီး, ယယံာ်စီၤခါသ့ၣ်ဟဲက့ၤအိၣ်လၢဖျါမးတအီၣ်ဘၣ်မ့ၤဘၣ်အိၣ်တနီၤ, ကစၢ် စီၤခါနာ်က့ ကစၢ်ဘၣ်ဖီၣ်အီၤက့ၤလီၤ. ပမ့ၢ်ကွၢ်ထံထံကီၢ်ဒုတဂ့ၤက့ဘၣ်မး, အန့ၣ်ပမ့ၢ်တဲမး ပမ့ၢ်တဲအီၤဒီး တဂ့ၤက့ဘၣ်, နာ်က့မ့ၢ်ကမၣ်ဃီဒီးဖဲလိာ်ဘၣ်, နီၢ်နီၢ်ဃီဒု လါသံလါပှဲၤ ဝၢ်နုာ်ဝၢ်ထွဲ ဘၣ်သံလၢတက့ၢ်တမှဲၤမး, အဃိန့ၣ်မ့ၢ်ဒၣ်ဝဲလၢကစၢၢ်ဖိချၢ, ဘၣ်ဃးလၢယဲယအိၣ်ဖဲကစၢၢ်ဖိချၢတဒူၣ်လီၤ. ယဲခီယတပျၢ်ကွံာ်ယဘၣ်ယဟးအိၣ်တကုၢ်လၢကလ့ၢ်ခံန့ၣ်, ပာ်ဒူယၤပာ်တီၢ်ယၤက့လီၤ ယမၤလိဒံးတကျၢၤပူၤကျၢၤပူၤလီၤ. အဃိန့ၣ် ဒ်သိးလၢပဝဲပအိၣ်ဖဲခါလီၤမး, ဒီးလၢပသရၣ်ဖးဒိၣ် ဟဲမၤန့ၢ်ပှၤ တၢ်သးခုဘၣ်စံးဘျုး မ့ၢ်ဒၣ်ဝဲလၢက့ၤအိၣ်ဖျဲၣ်ဒီး ပသရၣ်တနၤ ပဘၣ်တူၢ်လိာ် ဆူၣ်ချ့ဆူၣ်လၤ ပဘၣ်မၤကဲနၤမးနီၤ, ပဘၣ်ရ့လိာ်သး ပဘၣ်ထံၣ်အၢဒၣ်သရၣ်, တၢ်ဘျုးဒိၣ်မးနၤ သရၣ်, တၢ်ဘျုးဒိၣ်မးနၤ ထံၣ်ဒၣ်သရၣ်မၤလၢကပၤကပၤကပၤ, ခါလီၤပစီခါလၢကတမံၤစှၤအံၤနၤ, ပဝဲနာ်က့ပအိၣ်ဒၣ်လၢက့ၤဒီး ဘိးသးဘၣ်သးနာ်က့ဒ်သိးသိးလီၤ, ပတခွဲးဆါလီၤပသးဘၣ်, ပမၤသကိးတၢ်, မ့ၢ်အပပာ်ကစၢ်ယွၤန့ၣ်တဂၤဃီလီၤ. တနီၤခွဲးဆါသး, အဟဲယတမၤဘိးပှၤဘျၢထံဘၣ်, ယတဘၣ်အါစီခါဘၣ်, အိၣ်ဒၣ်ဝဲအိၣ်ဝဲတသ့ဘၣ်, မုၢ်တနံၤန့ၣ်ကျဲတဘိန့ၣ် ပဘၣ်က့ၤဒ်သိးသိး, မ့ၢ်ဧါ, အဃိန့ၣ် တၢ်ဝဲန့ၣ် ပဘၣ်ကစၢ်လီၤသးဘၣ်, ဘၣ်ပာ်သးဒီပုၢ်ဒီဝဲၢ်, ကွ့မ့ၢ်လီၤခံဒီးဝဲၢ်ဘီၣ်ထီၣ်, ဝဲၢ်လီၤခံဒီး ပုၢ်ဘီၣ်ထီၣ်လီၤ, ကွ့မ့ၢ်လီၤခံဒီးဝဲၢ်ဘီၣ်ထီၣ်လီၤ, ပာ်သးလၢ ပဒဲတဒု တဖိတဖိဒုတမ့ၢ်ဘၣ်မး, မ့ၢ်မးလၢဒီသးလီၤဒုတက့ၢ်ဘၣ်, ဘၣ်မၤနမ့ၢ်တၢ်တယၤခဲလၢာ်လီၤတၢ်ကီၢ်ပူၤ, အဃိန့ၣ်ဒီးပစံးဘျုးဘၣ်, ဒီးပသရၣ်ဒိၣ် ဒီးသရၣ်မါပူဝဲၢ်, ဒီးပပှၤယဲၢ်ဖိတၢ်သူၣ်ဝံၣ်သးဆၢ, မၤဝဲမၢမၤလၢသူၣ်ဖှံသးဖှံဒီးတၢ်သး, ဒ်သိးဝဲကဆၢဂ့ၤဆၢဝါဝဲပှၤက့ၤ ဒီးဝဲပဘၣ်တူၢ်လိာ်လၢ မုာ်မုာ်ခုၣ်ခုၣ် လၢတၢ်အဲၣ်တၢ်ကွံအဖီခိၣ်, အဃိန့ၣ်ဒီး မုာ်ဒိၣ်မးလီၤ မုၢ်ဆါတနံၤညါဒီးဝဲပကဘၣ်, အအံၤကစၢၢ်ဖိချၢဃီဒုးပပာ်သး အဃူက့ၤ တဃူက့ၤဘၣ် မ့ၢ်တတီ ပုၢ်ထီလီၤလီၤလၢဒုးဒီး ပစီခါဖးဒိၣ်လၢအီၤဖးဒီး နဟဲက့ၤအိၣ်လၢကစၢၢ်ဖိချၢအံၤန့ၣ် နဘၣ်မၤကယီကယီလီၤ ထိၣ်က့ၤဆီက့ၤ, နမ့ၢ်မၤဆူၣ်ဆူၣ်န့ၣ် အဝဲမ့ၢ်ယုာ်လၢနတအီၣ်ဘၣ်မ့ၤဘၣ်, ယမၤစၢ်စၢ်နတအီၣ်ဘၣ်မ့ၤ, ယမၤဆူၣ်ဆူၣ်ဒီး ယသ့ၣ်ညါတၢ်နီတမံၤ ယတယာ်နဘၣ်လၢၤဘၣ်. အဃိန့ၣ် ဘၣ်ဃးလၢ ပမ့ၢ်တပတဲဆါလၢဘိၣ်သၣ်ဘၣ်သးဘၣ် ပတဲဆါလၢပှၤခံထံၣ်န့ၣ်ဘၣ်နီၤ, နီၢ်နီၢ်ဃီဒီးအဝဲကဘၣ်သ့ၣ်ညါဝဲက့ၤ အဃိန့ၣ်မ့ၢ်လၢကစၢၢ်ဖိချၢယဟဲက့ၤအိၣ်အံၤ, ဖးယံာ်လံနီၤ 7 နံၣ်နီၤ, ကၠိအီၤဒီးလီၤဃီတဖျၢၣ်တဖျၢၣ်တဖျၢၣ်နီၤ ယတ့လီၤတၢ်အံၤတဖျၢၣ်, ဘၣ်ယတကးတဖျၢၣ်တ့ထီၣ်က့ၤ, အဃိန့ၣ်မ့ၢ်ဒၣ်ဝဲလၢကစၢၢ်ဖိချၢအီၤဒ်န့ၣ် မ့မ့ၢ်တၢ်မံၤမံၤမး, တဂၤဂ့ၤလၢတဂၤဂ့ၤ, မ့ၢ်ဧါ, စီၤခါတပၢ်ဟဲက့ၤအိၣ်လၢဖၠၣ်ကဘၣ်ပ့ၢ်ဃာ်ဝဲဒၣ်, မ့ၢ်ပ့ၢ်ဃာ်ဝဲဘၣ်န့ၣ် ဖဲသီခါဘၣ်သးလဲၤလဲၤဝံၤလီၤ. အဝဲန့ၣ်မ့ၢ်ဒၣ်ပတဲလၢမုၢ်မုၢ်နီၤလီၤ. မ့မ့ၢ်လၢကစၢၢ်ဖိချၢ အဲၣ်တၢ်ကွံမ့ၢ်အိၣ်တ့ၢ်ဂၤအီၤဒီး သီခါဝဲန့ၣ် အါဘၣ်တန့ၢ်ဘၣ်. ကဘၣ်အိၣ်ဝဲကၢကွဲၢ်လီၤ. ကဘၣ်အိၣ်ဝဲလၢအဃိန့ၣ် မ့ၢ်ဝဲလၢတပဲာ်ဘၣ်အဃိန့ၣ် သီခါတထွဲလီၤ ခဲဂီၤသီခါထွဲလီၤ. ခဲဂီၤသီခါထွဲဒီးလၢအိၣ်တရံးလီၤ. အခါအံၤယတကၢ်ဖိဒၣ်န့ၣ် ဟဲပိာ်ခံအိၣ်ဖျူ, ယတကၢ်မုၣ်ဒၣ်ဟဲဃုအိၣ်ဖျူ, အအံၤက့ၤတဒူၣ်လံ, ယအိၣ်ဒၣ်က့ၤလၢယတပဲဖိပၢ်, မတၤတူၢ်ယူၤတူၢ်ယိာ်ခဲဂီၤဒီး မၤန့ၢ်ဂီၤဒီးထွဲယံလီၤ. အဃိန့ၣ်လၢပတကျါဒိၣ် လၢပဖံဘီၣ်လၢဃီကျီန့ၣ် အဝဲဟဲတ့လၢဖဲညါလဲၤလိယၤ, တၢ်ကိၢ်ကျါန့ၣ် အီၣ်လၢသွံၣ်ယဲၢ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 ်, ဒီးယကွၢ်ယသးကညီၤယဲၢ်, ယဟဲဟ့ၣ်လီၤဝဲတဘျုးတၢ်ဒီးအီၣ်ဝဲဒၣ်န့ၣ်မၤဘၣ်, မၤတဘၣ်ဒီး, ဒီးယကမၤဘူၣ်လီၤထီၣ်တဲညါ မၤဘူၣ်လီၤယဲၢ် မ့မ့ၢ်ယဆှးဝဲညါ ယက့ၤစံၣ်ဖဲလီၤလဲၣ်, ပှၤမၤတဘၣ်ဒီး ယတအိၣ်ဝဲဒၣ်သီခါတမၤအီၣ်ဝဲဒီး ဝၤထွဲဒီးပတထံၣ်ဒီးတကး, ဝၤနုာ်ဒီးပတထံၣ်ဒီးတကး, လါသံပတထံၣ်ဒီးတကး, အဃိန့ၣ်သီခါတဲထီၣ်ကိာ်ဘိထွဲဝဲ, မၤတဘၣ်လၢၤဒီး, အဃိန့ၣ်မ့ၢ်ဒၣ်ဝဲတဂီၤညါအံၤ တၢ်ဆၢဂ့ၤဆၢဝါဒီးပသရၣ်ဒိၣ်တမၤထီ, ရံၣ်တံၢ်သီရီဒိၣ်ထံဘီၣ်ပှၢ် ဟဲကံၣ်ဆွေမျိုးသ့ၣ်တဖၣ် ဆၢဂ့ၤဘၣ်သုကိးဂၤဒဲး တၢ်ဘျုးဒိၣ်မးလီၤ. တၢ်ဘျုးလီၤ ဖုသီခါ, အဲၣ်ပှၤ ဆၢဂ့ၤဆၢဝါပှၤ, ဒီးပှၤကစၢၢ်ဖိချၢဧၢ, အဲၣ်ဖုသီခါယဲနီၤ, ယဲယအဲၣ်မး ယဖုသီခါန့ၣ်, ယဟဲယလဲၤမံဒီးအီၤမးမးလီၤ, ဒီးခဲမးယကလဲၤမံဒီးအီၤဒီး ဖုသီခါ, မဟါယလဲၤလၢ အဝဲမီၢ်ကဲခံန့ၣ် ယလဲၤအိၣ်ကိးဖုသီခါယဲ, ပှၤဖုသီခါန့ၣ် သရၣ်မံအီၤဖါတံၢ်, အဝဲလၢဟါခီန့ၣ် ပမ့ၢ်ဟ့ၣ်ပှၤဆူး ပမ့ၢ်ဟဲတဲတၢ်, ဒီးသီခါဒီးပဝဲန့ၣ် ပကဲထီၣ်ဒီတံၤသကိးလီၤ. ယၤန့ၣ်ယသိၣ်လၢသီခါအိၣ်, ယတဲဒီး ပဟးထီၣ်လၢသီခါဘျၢထံလၢကၠူၣ်န့ၣ်ခံဂၤ, ယဖုသီခါဒၣ်ကီၢ်ကးဒီးယၤလဲၤကိးယလဲၣ်, သးမ့ၢ်ဟးထီၣ်သးဘျၢထံယလီၤတဲဝဲဒၣ်. အဃိန့ၣ်ဒီး ပှၤအဲၣ်လီၤကွံလိာ်သး ဒီးပမုၢ်လီၤပသး ပဘၣ်ထွဲသး, ဒီးအဝဲ တူၢ်လိာ်ပှၤ, ဒီးဆၢဂ့ၤဆၢဝါပှၤ ပစံးဘျုးဘၣ်ဒိၣ်မး, တၢ်ဂ့ၢ်တၢ်ကျိၤအိၣ်မံၤမံၤဒံးဧါ, မ့ၢ်တအိၣ်နီတမံၤဟီ, ဂုာ်က့ၤဂုာ်လဲၤနဟံၣ်န့ၣ် နအိၣ်လၢဘျီဟီ, အဝဲ လၢခံကတၢၢ်န့ၣ် ဒ်ပတဲသိးလီၤ, ကသံၣ်သရၣ်ကွၢ်ကွၢ်ဆါဖဲကၠိပူၤ, သုမ့ၢ်လိၣ်ဘၣ်ဒီးလဲၤဒုးနဲၣ်ဒုးသး, တၢ်လိာ်ကွဲကစးထီၣ်ခဲမဟါန့ၣ် ကဟ့ၣ်ဂ့ၤခိၣ်ဖး, ဒီးတနံၤညါအံၤ တၢ်လိာ်ကွဲလိာ်ကွဲအကတၢၢ်တနံၤလီၤ. ခဲမဟါန့ၣ် concert မူးတၢ်ဖှံအိၣ်ဒံး, ဟဲဒီးသူၣ်ဖှံသးညီဘၣ်, ဒီးအိၣ်ဒီးတၢ်ဘူၣ်တၢ်ဘါ, တၢ်ရဲၣ်တၢ်ကျဲၤလၢခဲမဟါဒံးလီၤ.